ဟါလၢအဂ့ၤ သမူသကိးသ့ၣ်, တနံၤညါအံၤဒုးအဝဲ ယအဲၣ်ဒိးတဲန့ၢ်သုတၢ်တခါ, ဒီးယဆိကမိၣ်သးလၢပယီၤကျိာ်ဒုးအိၣ်လံ, ဒီးပယီၤကျိာ်န့ၣ်ဒီးပှၤကထံၣ်လံ, ဒီးတၢ်ကစီၣ်ဒုးဟူထီၣ်သါလီၤဖးဒိၣ်လံ, တဘျီတခီၣ်ဒီး ပှၤသံကွၢ်ဝဲဒၣ် NCA န့ၣ်ဟးဂီၤလံဧါ, NCA န့ၣ်တဟးဂီၤဒံးဘၣ်ဒီး တၢ်သံကွၢ်ဒီးအိၣ်တဘျီတခီၣ်န့ၣ်, နာ်က့အိၣ်ဂ့ၤဒ်လဲၣ်ဂ့ၤန့ၣ် ပတတဲတၢ်နီတမံၤက့ၤဘၣ်. NCA နဲ့ပတ်သက်လို့ ကျွန်တော်တို့ လိုက်နာစရာအကြောင်း မရှိတော့ပါဘူး။ ဘာကြောင့်လဲဆိုတော့ NCA ရဲ့နှလုံးသားဖြစ်တဲ့ အခန်း 1 အခြေခံမူကို နင်းခြေဖျက်ဆီးလိုက်တာက စစ်တပ်ဖြစ်ပါတယ်။ အဲ့အတွက်ကြောင့် ဒီ NCA ရဲ့အခန်း 1 က NCA တစ်ခုလုံးရဲ့နှလုံးသားဖြစ်ပါတယ်။ အဲ့နှလုံးသားကို ဖျက်ဆီးလိုက်ပြီးဖြစ်တဲ့အတွက်ကြောင့် ဒီ NCA မရှိတော့ဘူး။ အဲ့အတွက်ကြောင့် ဒီ NCA ကိုအသုံးပြုပြီးတော့ ကျွန်တော်တို့ ဘယ်လိုပြောမလဲ၊ နိုင်ငံတကာကိုလှည့်စားခြင်းသော်လည်းကောင်း၊ ပြည်သူလူထုကိုလှည့်စားခြင်းသော်လည်းကောင်း လုပ်တဲ့ကိစ္စတွေတော့ ကျွန်တော်တို့နဲ့ဘာမှမဆိုင်ဘူးဆိုတာလေးကို ပြောကြားလိုပါတယ်။ ကျေးဇူးတင်ပါတယ်။ နီတမံၤက့ၤဘၣ်, ဒီးပကွၢ်လီၤလၢတၢ်ဖံးတၢ်မၤအဖီခိၣ်, ဒီးပကွၢ်လီၤလၢပှၤ ဂုာ်ကျဲးစၢးတၢ်အဖီခိၣ်လီၤ, ဒီးပတတဲတၢ်နီတမံၤဘၣ်. ဘၣ်ဆၣ်ဒီးတနံၤညါအံၤန့ၣ် အဝဲ KNU နဲၣ်ရွဲၣ်ခိၣ်ကျၢၢ် အဝဲဖုတၢ်ဒိၣ်မူ တဲလီၤဝဲဒၣ်လၢ social media အပူၤန့ၣ် ရှဲရှဲပျီပျီလၢ KIC အပူၤန့ၣ်, အဝဲန့ၣ်ရှဲရှဲပျီပျီလီၤ. အဝဲ NCA န့ၣ် စးထီၣ်လၢပယီၤ ထီၣ်သ့ဝဲဒၣ်အနၢ်, စးထီၣ်လၢပယီၤထီၣ်သ့ဝဲဒၣ် တၢ်စိတၢ်ကမီၤ, စးထီၣ်လၢပယီၤထီၣ်သ့ဝဲဒၣ် အဝဲန့ၣ်န့ၣ် ပယီၤထီၣ်ဟံးတၢ်စိတၢ်ကမီၤမး, NCA န့ၣ် အသးသမူတအိၣ်လၢၤဘၣ်, NCA န့ၣ် အဝဲန့ၣ် အတၢ်လဲၤကျဲဆူညါတအိၣ်လၢၤဘၣ်န့ၣ် ယဆိကမိၣ်သးပှၤတနီၤနီၤဒုးကသ့ၣ်ညါ, ဒီးပှၤတနီၤနီၤဒုးတသ့ၣ်ညါဘၣ်, ဒီးပှၤတနီၤပုၢ်ဝဲၢ်တနီၤနီၤ လၢအိၣ်လၢလီၢ်ကၠံမ့ၢ်ဂ့ၤ အိၣ်လၢလီၢ်ဘူးမ့ၢ်ဂ့ၤ, တနီၤနီၤဒီးပာ်ဒ့ၣ်ပာ်ကမၣ်ဝဲဒၣ်လၢ NCA NCA တၢ်ကိးယါန့ၣ်အိၣ်, ဘၣ်ဆၣ်နာ်အံၤန့ၣ် ပတပာ်ကမၣ်လိာ်ပသးဘၣ်, ခီဖျိလၢတၢ်အိၣ်သးအဖီခိၣ်ဒီးပတသ့ၣ်ညါဘၣ် ကန့ၣ်ဒုးအိၣ်လီၤ. နာ်က့န့ၣ် ဒ်လဲၣ်လီၤက့ၤန့ၣ် အဝဲပှၤသူၣ်က့သးပှၢ်တဲလံ, အဘျီန့ၣ် ယကတဲပိာ်အခံလီၤမးနီၤ. NCA အိၣ်ဧါတအိၣ်ဧါန့ၣ် စးထီၣ်လၢပယီၤထီၣ်သ့တၢ်စိတၢ်ကမီၤဝံၤန့ၣ် အဝဲ NCA တအိၣ်လၢၤဘၣ်န့ၣ် ပတဲသ့, နာ်က့ဒ်မ့မ့ၢ်လၢခိၣ်နၢ်တၢ်ရ့လိာ်ဘၣ်ထွဲ လၢ personal ပူၤဂၤပူၤဂၤဒီးအိၣ် အိၣ်န့ၣ်ပတဲသ့လီၤ. နာ်က့န့ၣ် ဒ်လဲၣ်လီၤက့ၤန့ၣ် ဆိကမိၣ်သးန့ၣ် အဝဲသုကသ့ၣ်ညါဒီးသုကွၢ်ကဖျါကရှဲ ဒီးသုကဘၣ်လီၤတံၢ်လီၤဆဲးလီၤ. ဘၣ်မနုၤလၢပတဲဒ်န့ၣ်လဲၣ်န့ၣ် စးထီၣ်လၢပယီၤထီၣ်သ့တၢ်စိတၢ်ကမီၤဝံၤန့ၣ် တၢ်ဒုးကဲထီၣ်ဝဲဒၣ် လၢတၢ်လီၢ်အါပူၤအါတီၤလီၤ. ယဆိကမိၣ်သးမ့မ့ၢ်လၢ NCA ထးဂီၤဒုးအဆၢကတီၢ်ဒီး တၢ်ဒုးတၢ်ယၤမ့ၢ်ကဲထီၣ်ကန့ၣ်ဒုး ပှၤကဖီၣ်လၢအဝဲ JMC မ့ၢ်တၢ်မနုၤကန့ၣ်ဒုးကအိၣ်, ဘၣ်ဆၣ်နာ်က့မ့ၢ်တၢ်တဂၤမးတသီၣ်ထီၣ်ဘၣ်. ဒီးတုၤလၢပယီၤထီၣ်သ့တၢ်စိတၢ်ကမီၤန့ၣ် သုးက့တၢအီၤဒီးထီၣ်ပယီၤတၢ်လီၢ်, သုးက့ဃုအီၤဒီးထီၣ်ပယီၤတၢ်လီၢ်, သုးက့ အဝဲန့ၣ် သုးက့ယဲၢ်ဒီးထီၣ်ပယီၤတၢ်လီၢ်, သုးက့ခံအီၤဒီးထီၣ်ပယီၤတၢ်လီၢ်, သုးက့သၢအီၤဒီးထီၣ်ပယီၤတၢ်လီၢ် ဒီပူၤဒီပာ်လီၤ. အဃိသတးန့ၣ်ဒီး ပှၤတနီၤနီၤ ခီဒၣ်အဲၣ်ဒိးတဲဒၣ်လၢ NCA အိၣ်ဒ်န့ၣ် အဝဲန့ၣ်ဒုး တဘျီတခီၣ်န့ၣ် တၢ်အိၣ်သးဝဲန့ၣ် တကဲထီၣ်ဒၣ်စ့ၢ်ကီးမူဖးဒိၣ်တခါမး. နာ်က့ဒ်လဲၣ်လီၤက့ၤန့ၣ် မ့မ့ၢ်လၢအဝဲန့ၣ် personal ဒ်သိးလၢခိၣ်နၢ်တနီၤနီၤအတၢ်ဘၣ်ထွဲ ဒီး တလၢဂ့ၤပယီၤဂ့ၤဒုးအိၣ် အဝဲန့ၣ်ဒုး ရှဲရှဲဖိလီၤ. တမ့ၢ်လၢတၢ်ကရၢကရိလၢ KNU ပာ်သဲးန့ၣ် တဘၣ်ဃးလၢၤဘၣ်. အဝဲန့ၣ်န့ၣ် တဘၣ်ဃးလၢၤဘၣ်. နာ်က့န့ၣ်မ့ၢ်ဒၣ်လၢ personal လီၤ. အဝဲန့ၣ်ဟီဒီး ပကဘၣ်ပာ်သူၣ်ပာ်သး ဒီးဆူမဲာ်ညါတခါဒီး တနီၤနီၤန့ၣ် ပကတဲလဲၣ်န့ၣ် ဒီးတၢ်လၢ KNU န့ၣ် မ့ၢ်ဒၣ်လံာ်မဲာ်ဖျၢၣ်တဖျၢၣ်လီၤ. ဒီး KNU စံးတၢ်န့ၣ် မ့ၢ်ဒၣ်ကညီဒီကလုာ်စၢဖှိၣ်ကရၢလီၤ. ဒီးပှၤတီခိၣ်ရိၣ်မဲအီၤန့ၣ် အိၣ်ဒၣ်လၢပှၤကညီလီၤ. တဘၣ်ဃးလၢအဝဲန့ၣ် ကၠီၤန့ၣ် ပကတဲအလီၤတူာ်လီၤဆီဘၣ်. ပှၤကညီတနီၤနီၤ KNU အမ့ၢ်ဘျီ KNU ကလဲၣ်ကလဲၣ်မး ကန့ၣ်အိၣ်. နာ်က့န့ၣ် တၢ်လၢပအဲၣ်ဒိးတဲအီၤန့ၣ် KNU န့ၣ်လံာ်မဲာ်ဖျၢၣ်လီၤ. ဒီးပှၤလၢအတီခိၣ်ရိၣ်မဲအီၤလၢပျၢၤပျၢၤန့ၣ်မ့ၢ်ဒၣ်ပှၤကညီလီၤ. နပှၤတီခိၣ်ရိၣ်မဲဒၣ်န့ၣ် ခီပညီကလိၣ်ဒၣ်ဝဲလၢပှၤကညီ personal လီၤမး. တဘၣ်လိၣ်လၢအဝဲန့ၣ် KNU ဘၣ်. တၢ်လၢ KNU န့ၣ် လံာ်မဲာ်ဖျၢၣ်လီၤ. အတဘၣ်ဃးဒီး ပကတဲပှၤကညီဘၣ်မး မ့ၢ်ဒၣ်တၢ်ကိးပှၤကညီ အမံၤအသၣ်ဒီးတၢ်ကိးလၢအဖုၣ်လီၤမး တခါဒုးသုသ့ၣ်ညါလီၤ. အဝဲန့ၣ်ဒီးမ့ၢ်တၢ်တခါလၢ အဲၣ်ဒိးတဲက့ၤ အဝဲပှၤသူၣ်က့သးပှၢ်တဲဒီးယတဲပိာ်ခံလီၤ. အဝဲ KIC အပူၤန့ၣ်ဖဲန့ၣ်အိၣ် အဝဲန့ၣ်န့ၣ် အဝဲန့ၣ်ဒီး ယဆိကမိၣ်သးလၢ တၢ်လၢ NCA န့ၣ် အသးသမူတအိၣ်လၢၤဘၣ်န့ၣ် အဝဲပှၤတဲတဘျုးဂၤလံမး, ပှၤတဲတဘျုးဂၤလံ, ဒီးဆူမဲာ်ညါထံၣ်န့ၣ် ယတၢ်ဆိကမိၣ်လၢအလီၤစ့ဝံၤစးအိၣ်ဝဲဒၣ်တခါ လၢ အဝဲအိၣ်ဝဲတခါမးနီၤ, ဖဲအဝဲန့ၣ် ဖုပဒိၣ်သးဒိၣ်မူန့ၣ် ပှၤသံကွၢ်လၢ အဝဲန့ၣ်န့ၣ် 2008 တၢ်ဘျၢခိၣ်သ့ၣ်န့ၣ် ပယီၤသုးတဲဝဲကလံၤကလံၤန့ၣ် တူၢ်လိာ်သ့ဧါ, နာ်က့န့ၣ် အဝဲတဲဒၣ်လၢတူၢ်လိာ်တသ့ဘၣ်, ဒီးအဝဲန့ၣ်လဲၤသကိးတသ့ဘၣ်, ကလုာ်ဒီဘ့ၣ်တသးလီၤဘၣ်န့ၣ် အဝဲန့ၣ် ပတူၢ်လိာ်အတၢ်လီၤ. ဘၣ်ဆၣ်ဒီးတၢ်သံကွၢ်လၢအဂီၢ်န့ၣ် ယအဲၣ်ဒိးသံကွၢ်တကဲး, နသ့ၣ်ညါလၢ 2008 န့ၣ် နတကဲဘၣ် နာ်က့န့ၣ် 2008 န့ၣ် နတကဲဘၣ်. ဘၣ်မနုၤအဃိ လဲၤထိလီၤ NCA န့ၣ် အိၣ်လၢ 2008 တၢ်ဘျၢအပူၤလဲၣ်န့ၣ် အဝဲန့ၣ်မ့ၢ်စ့ၢ်ကီးတၢ်သံကွၢ်တဖျၢၣ်, ဒီးလၢ 2008 တၢ်ဘျၢအခိၣ်သ့ၣ်အကိးညါပူၤန့ၣ် ဘၣ်မနုၤအဃိလၢသုလဲၤထိလီၤပှၤတနီၤနီၤလီၤနီၤ တမ့ၢ် KNU ထိဘၣ်, မ့ၢ်ဒၣ်လၢပှၤလၢအအိၣ်လၢ KNU ဖိသ့ၣ်တဖၣ် ထိတၢ်ဂ့ၢ်တၢ်ကျိၤအဃိသတးန့ၣ် ပှၤတဲလၢ KNU ထိ, အဃိသတးန့ၣ်န့ၣ် အဝဲ ဘၣ်မနုၤအဃိသုထိလဲၣ်န့ၣ် အဝဲကဲထီၣ်တၢ်ဆိကမိၣ်တခါ, နာ်က့န့ၣ် ပထံၣ်ပသ့ၣ်ညါ, တနီၤနီၤန့ၣ် အဲၣ်ဒိးဂုာ်လိာ်ဂဲၤလိာ်ဝဲဒၣ်လၢ ပဂဲၤလိာ်ဝဲဒၣ်လၢတၢ်ချၢယါန့ၣ် တန့ၢ်ဘၣ်, ပလဲၤဂဲၤလိာ် အ့ၣ်စးဒၢးလီၤ. ဒီးမ့ၢ်အီၤလဲၣ်န့ၣ် ထံၣ်ဝဲသ့ၣ်ညါဝဲရှဲရှဲလၢ တၢ်ဝဲအံၤန့ၣ် ပှၤမ့ၢ်ဂဲၤလိာ်သကိးပှၤလၢဘျီၣ်ဒိၣ်ပူၤန့ၣ် ပတူၢ်အီၤတန့ၢ်တသ့ဘၣ်. အဃိသတးန့ၣ် တၢ်ဂ့ၢ်တၢ်ကျိၤအဝဲန့ၣ် ထီၣ်သ့ဟံးန့ၢ်ဆူၣ်ဝဲဒၣ် တၢ်စိတၢ်ကမီၤ ဟံးန့ၢ်ဆူၣ်ဝဲဒၣ်တၢ်စိတၢ်ကမီၤ ဘၣ်ယိၣ်ဝဲဒၣ်လၢပှၤကပျံၤအီၤလၢဘျီၣ်ဒိၣ်ပူၤအဃိသတးန့ၣ် ဟံးန့ၢ်တၢ်စိတၢ်ကမီၤလီၤ. အဃိသတးန့ၣ် ပကပာ်သူၣ်ပာ်သး ခဲအံၤဒုး KNU ခိၣ်နၢ်ဒိၣ်ထီတဂၤစံးဝဲလၢ KNU ခိၣ်နၢ်ဒိၣ်ထီလၢဖုအဝဲန့ၣ် နဲၣ်ရွဲၣ်မ့ၢ်နီၤ ဖုပဒိၣ်တၢ်ဒိၣ်မူ စံးဝဲဒၣ်လၢ အဝဲန့ၣ် ပကတဲလဲၣ်န့ၣ် တအိၣ်လၢၤဘၣ်မ့ၢ်နီၤ NCA တအိၣ်လၢၤဘၣ်. အဃိသတးန့ၣ်န့ၣ် မ့ၢ်တၢ်လီၤဘၣ်ယိၣ်ယ့ၤ, ဒီးမ့ၢ်တၢ်သးခုယ့ၤ, မ့ၢ်တၢ်မဲာ်ထံမဲာ်နိယ့ၤ, ဒီးမ့ၢ်တၢ်နံၤကမှံယ့ၤ, ဒီးလၢတအိၣ်လၢၤဘၣ်အဃိသတးန့ၣ် ဆူမဲာ်ညါဒီး ကညီဖိန့ၣ် တုၤလၢကလုၢ်ဟးထီၣ်ကါအံၤဒီး ဆိကမိၣ်သးန့ၣ် ကညီဖိန့ၣ်ကဘၣ်ကွၢ်ဆၢၣ်မဲာ်အါထီၣ်ဝဲဒၣ် တၢ်ဒီအီၣ်ဒီထၢလီၤ. အဃိသတးဒ်လဲၣ်လၢ ပကွၢ်ဆၢၣ်မဲာ်တ့ၢ်လံ, ပလဲၤတ့ၢ်လံ, ပခီဖျိတ့ၢ်လံ, ဒီးပကလဲၤလီၤ. ပကမၤသကိးလီၤ. တဂၤလၢလီၢ်ကျဲ, ဘၣ်ဒံးဘၣ်ကမၣ်လိာ်သးန့ၣ် တမ့ၢ်တၢ်လၢအဂ့ၤဘၣ်. မ်ပကပျၢ်လိာ်ပတၢ်ကမၣ်ဒီး လဲၤသကိးဆူညါန့ၣ်တက့ၢ်. မ့ၢ်ဝဲဒၣ်ပတၢ်မုၢ်လၢ်, ဒ်သုကနၣ်ဝဲဒၣ်တၢ်အသိးန့ၣ် မ်သုဘၣ်ဆိၣ်ဂ့ၤတက့ၢ်. 2008 ကပေးတဲ့ federal ကတော့ ကျွန်တော်တို့ KNU အပါအဝင် ဗမာပြည်မှာရှိတဲ့ ဘယ်သူမှ မလိုလားဘူးဆိုတဲ့ဟာကို လက်တွေ့ 2008 ကို ဖျက်သိမ်းရေး တောင်းဆိုပြီးတော့ ကျွန်တော်တို့ federal democracy နိုင်ငံအသစ်ကို constitution အသစ်ကို ရွေးဆွဲကြဖို့ တိုက်ပွဲဝင်နေတယ်ဆိုတဲ့အတွက်ကြောင့် 2008 နဲ့ federal နဲ့ ပတ်သက်တဲ့ကိစ္စကိုတော့ ကျွန်တော် ဒီလိုပဲ ဖြေကြားလိုပါတယ်။ NCA နဲ့ ပတ်သက်လို့ ကျွန်တော်တို့ လိုက်နာစရာ အကြောင်းမရှိတော့ပါဘူး။ ဘာကြောင့်လဲဆိုတော့ NCA ရဲ့ နှလုံးသားဖြစ်တဲ့ အခန်း 1 အခြေခံမူကို နင်းခြေဖျက်ဆီးလိုက်တာက စစ်တပ်ဖြစ်ပါတယ်။ အဲ့အတွက်ကြောင့် ဒီ NCA ရဲ့ အခန်း 1 က NCA တစ်ခုလုံးရဲ့ နှလုံးသားဖြစ်ပါတယ်။ အဲ့နှလုံးသားကို ဖျက်ဆီးလိုက်ပြီးဖြစ်တဲ့အတွက်ကြောင့် ဒီ NCA မရှိတော့ဘူး။ အဲ့အတွက်ကြောင့် ဒီ NCA ကို အသုံးပြုပြီးတော့ ကျွန်တော်တို့ ဘယ်လိုပြောမလဲ၊ နိုင်ငံတကာကို လှည့်စားခြင်းသော်လည်းကောင်း၊ ပြည်သူလူထုကို လှည့်စားခြင်းသော်လည်းကောင်း လုပ်တဲ့ကိစ္စတွေတော့ ကျွန်တော်တို့နဲ့ ဘာမှမဆိုင်ဘူးဆိုတာလေးကို ပြောကြားလိုပါတယ်။ ကျေးဇူးတင်ပါတယ်။